နံၤလၢအဂ့ၤ နံၤလၢအဂ့ၤ ကဒီးတဘျီဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ တၢ်ကစီၣ်တခါအံၤ ယဟံးန့ၢ်လၢ Thairath Online အတၢ်ကစီၣ်နီၤ ဘၣ်ဃးလၢ Brazil, Brazil အကီၢ် Brazil အပၢၤကီၢ်နီၤ ကွဲးလီၤဝဲဒၣ် တနံၤညါအံၤလီၤ ဖဲ 9 နၣ်ရံၣ်မုၢ်ဂီၤခီ ဒီးကွဲးလီၤဝဲဒၣ် Brazil အပၢၤကီၢ်အိးထီၣ်တၢ်ဒုးဒီး mafia ဒီးပှၤဆါကသံၣ်မူၤဘှီးသ့ၣ်တဖၣ် လၢတၢ်အိးထီၣ်တၢ်ဒုးတဘျီညါအံၤ ဂၤလီၤဝဲဒၣ်တၢ်သွံၣ်တၢ်စီၤအါဒိၣ်မးန့ၣ်လီၤ လၢကီၢ်ပူၤ တဲဝဲဒၣ်ဒ်န့ၣ်နီၤ. ခိၣ်တီန့ၣ် ပကတဲမးလၢ Brazil အိးထီၣ်တၢ်ဒုးဒီး mafia ဒီးပှၤသံဝဲဒၣ်အါအါဂီၢ်ဂီၢ်. မ့မ့ၢ်လၢကၠီၣ်တဲၣ်ကျိာ်န့ၣ် ကွဲးဝဲ ตำรวจบราซิลเปิดปฏิบัติการนองเลือด ถล่มแก๊งมาเฟียค้ายา Rio de Janeiro ဝ့ၢ်အမံၤနီၤ Rio de Janeiro မၤသံဝဲဒၣ် ခဲလၢာ်ခဲဆ့န့ၣ် 64 ဂၤ, အဝဲမ့ၢ်ဝဲဒၣ် တၢ်မၤသံလၢအအါကတၢၢ်တဘျီလၢ Brazil အကီၢ်ပူၤန့ၣ်လီၤ. ကွဲးဝဲဒၣ်ဒ်န့ၣ် ပှၤထံပှၤကီၢ်သ့ၣ်တဖၣ် တဘၣ်တဘၣ်ဒုး တဘၣ်ဘၣ်ခးလီၤ. မ့ၢ်ဘၣ်မၤသံမၤသံလီၤ. အဝဲဒၣ်န့ၣ် ဃံးလၢတၢ်သိၣ်တၢ်သီဒိၣ်မး ပှၤတဒူၣ်အံၤနီၤ. ပှၤဟဲစးနးပၠး ပှၤဟဲပူထီၣ်တၢ်လၢကျဲမုၢ်ခိၣ်မ့ၢ်အိၣ်န့ၣ် ဒ်သိးလၢထံချၢကီၢ်ချၢန့ၣ် democracy 100% စ့ၢ်ကီး ပှၤမ့ၢ်ပူထီၣ်တၢ်ယါန့ၣ်န့ၣ် အဝဲမ့ၢ်ဘၣ်ခးသံခးသံနၤဧၢ ပှၤတဒူၣ်န့ၣ် အတၢ်စိတၢ်ကမီၤအထံကီၢ်တၢ်ဘျၢန့ၣ် တဲာ်တဲာ်ဖျုးဖျုး လိၤလိၤ အက့ၢ်ကူက့ၢ်ကွဲၢ်တအိၣ်ဒ်သိးကီၢ်ကၠီၣ်တဲၣ်ဘၣ်. လဲၤသးဒ်န့ၣ် မ့ၢ်ဘၣ်မၤတဲာ်တဲာ်ဖျုးဖျုးဒီး မၤဝဲဒၣ်တဲာ်တဲာ်ဖျုးဖျုးန့ၣ်လီၤ. ဒီးလၢအကျါန့ၣ် တဲဝဲဒၣ် mafia လၢ Rio de Janeiro ပှၤဖးဘၣ်ကီဒိၣ်မးနၤ Rio de Janeiro အဝဲဒၣ်ပၢၤကီၢ် ဟူးထီၣ်ဝဲဒၣ် ဒီးလဲၤမၤပတုာ်ကွံာ်ဝဲဒၣ် တၢ်မူၤတၢ်စွဲ လၢ commando အဖှဲးသ့ၣ်တဖၣ်ဝဲမ့ၢ်ယိၤ တဲဝဲဒၣ်မၤသံဝဲဒၣ်ခဲလၢာ်ခဲဆ့န့ၣ် အဂၤ 60 ပာ်ဝဲဒၣ်ဒီးပၢၤကီၢ်န့ၣ် သံဝဲဒၣ်လွံၢ်ဂၤစ့ၢ်ကီး မ့ၢ်ဝဲဒၣ်တၢ်မၤလီၤတူာ်ကွံာ်ပှၤအၢပှၤသီလၢ Brazil အကီၢ်ပူၤအဒိၣ်ကတၢၢ်တဘျီန့ၣ်လီၤ. ကွဲးလီၤဝဲဒၣ်ဒ်န့ၣ် တၢ်ကစီၣ်တခါဒုး နီၢ်ကီၢ်ကၢ်ဒုး ကဲထီၣ်သးလၢမဟါလံသနာ်က့ဃီ ပာ်လီၤဝဲဒၣ်တဂီၤညါအံၤန့ၣ်လီၤ. 28 သီ ကွဲးလီၤဝဲဒၣ်နီၤ မုၢ်နံၤမုၢ်သီ အလါ 12 2025 အတၢ်ကစီၣ်လၢ Al Jazeera အဝဲပာ်ဖျါထီၣ်ဝဲဒၣ်လၢဝ့ၢ် Rio de Janeiro လၢ Brazil အကီၢ်န့ၣ် ကဲထီၣ်ဝဲဒၣ်တၢ်ဒုးအပျီ တဲဝဲဒၣ် ဖဲဝဲဒၣ်ပၢၤကီၢ်သ့ၣ်တဖၣ် နုာ်ဃီၤ ဒီးလဲၤမၤလီၤပှီၢ်ကွံာ်ဝဲ လဲၤမၤလီၤတူာ်ကွံာ်ဝဲဒၣ်ပှၤ ဒိၣ်စိဒိၣ်ကမီၤလၢအပၢတၢ် လၢအမၤဟးဂီၤထံဖိကီၢ်ဖိသ့ၣ်တဖၣ် ဒီးဆါကသံၣ်မူၤဘှီးသ့ၣ်တဖၣ်န့ၣ်လီၤ. အဝဲန့ၣ်လဲၤဝဲဒၣ်လၢ commando အဖှဲးသ့ၣ်တဖၣ် မ့မ့ၢ်ပှၤမၤတၢ်သ့ၣ်တဖၣ်န့ၣ် ကိးဝဲဒၣ် gang ဒဲ ပှၤဂီၤဖိသ့ၣ်တဖၣ် အိၣ်ဒီးတၢ်ဒူတၢ်ဃိၤ အိၣ်ဒီးစုကဝဲၤသ့ၣ်တဖၣ် ဆါကသံၣ်ကပၤဒီးပၢဝဲဒၣ်ဝ့ၢ်န့ၣ်တဘျုးဖျၢၣ်ညါန့ၣ်လီၤ. လၢဘၣ်ဃးလၢတၢ်ဖှီၣ်တၢ်ယာ်အဝ့ၢ် ကိးနီၣ်ဆါဝဲလၢ ชุมชนแออัด မ့မ့ၢ်ဒ်သိးဘီကီးပူၤကိးလၢ slum ပှၤဒုးအိၣ်ဝဲဒၣ်ပှၤလၢအဒၢးတအိၣ်လီၢ်တအိၣ်ဘၣ် ဒူၣ်လၢထးဝါ ဒုးအခိၣ်လၢထးဝါ ဒါလၢထးဝါ ဒါလၢသ့ၣ်ဘၣ် သ့ၣ်ဘၣ်အတူးသ့ၣ်တဖၣ် ဒီးဝဲအိၣ်ဝဲဒ်န့ၣ် လၢတၢ်လီၢ်လၢ ชุมชนแออัด ကိးဝဲလၢ slum သ့ၣ်တဖၣ်န့ၣ် အဝဲဒၣ်ပှၤရၢပှၤစၢၤကျါလဲၤလဲၤ ဒီးပှၤလၢအဒိၣ်စိဒိၣ်ကမီၤမ့ၢ်လဲၤနုာ်လီၤဖီၣ် မ့ၢ်လဲၤနုာ်လီၤ control ဖဲန့ၣ်န့ၣ် ကပၢဘၣ်ဝဲခဲလၢာ်ခဲဆ့န့ၣ်လီၤ. အဃိသတးန့ၣ် အဝဲဒၣ်ပၢၤကီၢ် အတၢ်မၤတဘျီညါအံၤ ယုၢ်ဝဲအမံၤလၢ Operation Containment အဝဲအိၣ်ဝဲဒၣ်ဒီးတၢ်ပညိၣ်တီပာ်လၢကလဲၤမၤလီၤတူာ်ကွံာ်ဝဲဒၣ်ပှၤဆါကသံၣ်ကပၤလၢအဒိၣ်ဒီးပှၤဒိၣ်စိဒိၣ်ကမီၤလၢအဆါဟီၣ်ပှၤကူပှၤကညီသ့ၣ်တဖၣ်မ့ၢ်ဂ့ၤ, ဒီးအိၣ်ဒီးတၢ် ဆါတၢ်ကလုာ်ကလိၤသ့ၣ်တဖၣ် အကလုာ်ကလုာ်ဖဲတၢ်လီၢ်ဖဲန့ၣ်န့ၣ်, ဒီးပှၤသ့ၣ်တဖၣ်န့ၣ် လဲၤအိၣ်ခူသူၣ်ဝဲဖဲန့ၣ် လဲၤမၤထီၣ်ဝဲအမုၢ်ကျိၤဝဲၤကွာ်ဖဲန့ၣ် လဲၤပၢဝဲဒၣ်ဖဲန့ၣ် တပျံၤဝဲဒၣ်ပဒိၣ်အတၢ်သိၣ်တၢ်သီဘၣ်န့ၣ်လီၤ. ဒီးတဲဝဲဒၣ် ပၢၤကီၢ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်သးထဲ commando န့ၣ် အဂၤ 2500 ညါ, ပာ်ဝဲဒီးကါလၢဒီသဒၢကျိချံ, ပာ်ဝဲဒီး helicopter လၢတၢ်ဖီခိၣ်သ့ၣ်တဖၣ်, အဃိသတးန့ၣ် ကဲထီၣ်ဝဲတၢ်ဂၢ်လီၤတၢ်သွံၣ်တၢ်သွ့လၢ Brazil အကီၢ်ပူၤအဒိၣ်ကတၢၢ်တဘျီ, ပှၤသံဝဲဒၣ် အဂၤ 60 ပှၤအၢပှၤသီသ့ၣ်တဖၣ်, တနီၤနီၤပှၤလၢတဘၣ်ထွဲဘၣ်ဃးဒီး ဘၣ်စ့ၢ်ကီးဒီးကျိချံသံဝဲကအိၣ်ဝဲဒၣ်တနီၤန့ၣ်လီၤ. မ့မ့ၢ်ပၢၤကီၢ်န့ၣ် သံဝဲဒၣ်လွံၢ်ဂၤ, ဒီး မ့ၢ်ဝဲဒၣ် တၢ်စုဆူၣ်ခီၣ်တခါ အဆိကတၢၢ်တဘျီလၢပၢၤကီၢ်ဒီးပဒိၣ်မၤဝဲဒၣ်လၢဝ့ၢ် Rio de Janeiro န့ၣ်လီၤ. တဲဝဲဒၣ်နီၤ. အခီပညီန့ၣ် ပှၤ မ့မ့ၢ် ပဒိၣ်မ့ၢ်ဂ့ၤ ဒီးကီၢ်ရ့ၣ်အခိၣ် ဟီၣ်ကဝီၤခိၣ်န့ၣ် သ့ၣ်ညါဝဲဒၣ် သ့ၣ်ညါထွဲဝဲဒၣ်လီၤတံၢ်လီၤဆဲးနီၤ. Claudio Castro နီၤ အဝဲဒၣ်န့ၣ်မ့ၢ်ဝဲဒၣ် ကီၢ်ရ့ၣ်အခိၣ်လၢ de Janeiro အကီၢ်ရ့ၣ်ခိၣ်န့ၣ်လီၤ. ဒီး အဝဲဒၣ် ထလဲၣ် ပကတဲမးပာ်ဖျါထီၣ်ဝဲဒၣ်လၢ video လၢဘၣ်ဃးတၢ်မၤဟးဂူာ်ဟးဂီၤကွံာ်တဘျီညါအံၤ ဘၣ်မတၤဒ်လဲၣ် တဲဝဲဒၣ်လၢပတအဲၣ်ဒိးလၢ ပဝ့ၢ်တဝ့ၢ်ကအိၣ်ဒီးတၢ်အၢတၢ်သီ တၢ်ဆါအီၣ်ကသံၣ်ကသီဒီးတၢ်ဟးမၤနၢၤမၤဃၣ်အီၣ်ပှၤကူပှၤကညီ ဟးတမျၢ်ပှၤကျိၣ်ပှၤစ့ အခီပညီယဒိၣ်စိဒိၣ်ကမီၤလီၤ တလါနဘၣ်ဟ့ၣ်ထဲန့ၣ် န့ၣ်တဒၢးနကဘၣ်ဟ့ၣ်ထဲန့ၣ် ကီလါဒဲး ဒီးနဘၣ်ဆါန့ၢ်ယကသံၣ် ဒီးနကဘၣ်လဲၤပျၢ်လီၤကသံၣ်ဖဲန့ၣ်ဖဲန့ၣ် ဒီးပၢၤကီၢ်မ့ၢ်ဟဲပှၤထီၣ်လါယ့မ့ၢ်ဟဲန့ၣ် နကဘၣ်ဆဲးကျိးယၤ မ့တန့ၢ်ဘၣ်နသံ ဒီးပှၤထံဖိကီၢ်ဖိသ့ၣ်တဖၣ် ပှၤဝ့ၢ်ဖိအလီၤရၢလီၤစၢၢ်တဝ့ၢ်န့ၣ် အဝဲအိၣ်ဒီးတၢ်ပျံၤတၢ်ဖုးအဃိသတးဒီး ဘၣ်မၤထွဲဝဲဒၣ်တၢ်ကလုၢ်န့ၣ်လီၤ. ဒီးခီဖျိလၢတၢ်ဂ့ၢ်ဝဲအံၤ တၢ်ကစီၣ်န့ၣ် ဒီးတၢ်ခူသူၣ်န့ၣ်ထီၣ်ဝဲတုၤလၢပဒိၣ် ဒီး တၢ်ကတီၤသးလၢကလဲၤမၤစ့က့ၤဝဲဒၣ်န့ၣ် ကဲထီၣ်ဝဲအသးန့ၣ်လီၤ. ဒီးလၢတၢ်ဖီၣ်မူဒံးအီၤလၢတသံဘၣ်န့ၣ် အဂၤ 81 ဂၤနီၤ တဲဝဲဒၣ်ပှၤလၢအမၤတၢ်ကမၣ်သ့ၣ်တဖၣ် အိၣ်ဝဲဒီးကဲညါန့ၣ်ထံၣ်ဧါနီၤ ဒီး သ့ဝဲဒၣ်န့ၢ်ဒီးတၢ်စုတၢ်ကဝဲၤလၢအဒိၣ် ကျိမ့ၢ်ဂ့ၤ RPG မ့ၢ်ဂ့ၤ ဒီးကျိလၢကျိဒုးသုးသ့ၣ်တဖၣ် ကလုာ်ကလုာ်ဒၢးပိန့ၢ်ဝဲဒၣ် အါဒိၣ်မးန့ၣ်လီၤ. တဘျီညါအံၤ ဝ့ၢ်ခိၣ် ပကတဲမးလၢဝ့ၢ်ခိၣ်တဂၤန့ၣ် အဝဲဒီးပဒိၣ်န့ၣ် အနာ်ဝဲသပှၢ်တၢၢ်လၢ ကကိညၢ်လီၤဝဲဒၣ်ဖးဒိၣ်ညါန့ၣ်လီၤ. ဒီးအိၣ်ဒံးတဘျုးဝ့ၢ်ဒံးလၢ ကဘၣ်လဲၤမၤလၢအပိၢ်ယါအံၤ လၢပှၤရၢပှၤစၢသ့ၣ်တဖၣ်အကျါန့ၣ်လီၤ. သနာ်က့လၢတၢ်မၤလီၤတူာ်ကွံာ်ပှၤ မၤတၢ်ကမၣ် ပှၤဒိၣ်စိဒိၣ်ကမီၤပှၤအၢပှၤသီတခါအံၤ တဲဝဲဒၣ် အဝဲဒၣ်ဘၣ်တၢ်ကွၢ်ထံကွၢ်ဆးအီၤလၢ ကီၢ်စၢဖှိၣ်ကရၢစ့ၢ်ကီးလၢဘၣ်မတၤဒ်လဲၣ် ပှၤသံဝဲဒၣ်အါဒိၣ်မး လၢဃုာ်ဒီးပၢၤကီၢ်န့ၣ်လွံၢ်ဂၤ မ့ၢ်တၢ်သံတၢ်ပှၢ်လၢ ပှၤမၤတၢ်အၢတၢ်သီဒီးပှၤသဝီဖိလၢအအိၣ်ဖဲ ဒီးကတံာ်ကတူာ်ဒီစိးသ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ် မ့ၢ်ဝဲဒၣ် တၢ်ကဲထီၣ်သးတခါအံၤန့ၣ် မ့ၢ်ဝဲဒၣ် အါလ့မါ ဒီး ပ့ယါ ชุมชนแออัดขนาดใหญ่ตอนเหนือของเมือง တဲဝဲဒၣ်နီၤ အဝဲမ့ၢ်ဝဲဒၣ်တၢ်ကတံာ်ကတူာ်အလီၢ်ဒ်သိးပတဲ slum ဒုးနၢ်ပၢၢ်လီၤနီၤ ပှၤဒိးလၢကတံာ်ကတူာ်သ့ၣ်တဖၣ် မံဖဲအံၤ န့ၣ်တဆူး မံဖဲအံၤ တူၢ်ရဲၣ်လိာ်သး ဒီးအိၣ်ဂၤဆူးဂၤဆူးလီၤ မံဒီးဟံၣ်ဖိဃီဖိန့ၣ် တၢ်ဟးလီၢ်န့ၣ် ဘၣ်တ့ဖှိၣ်ဝဲဒၣ် အဝဲဒၣ်ပလဲၤထံၣ်ဘၣ် ယလဲၤဟးဘၣ်က့ၤနီၤ လၢ ชุมชนแออัด လၢဘီကီး အဝဲန့ၣ်လဲၤကွၢ်ဒီးတၢ်အိၣ်ပိၢ် အိၣ်တကဲဘၣ် အိၣ်တသ့ဘၣ် ဒ်သိးပှၤဒုး ပအိၣ်လၢကစၢၢ်ခိၣ်ဒီး ဒဲဖိကၠီတဖျၢၣ်နာ်က့ ပအိၣ်သ့ အဝဲန့ၣ်တမ့ၢ်လၢၤဘၣ် တၢ်ကိးတဘၣ်ညါ နအိၣ်တသ့အိၣ်တဘၣ် ပာ်ကၤဝံနာ်က့န့ၣ် တလီၤခုၣ်ဘၣ်မး ဒီးလၢတၢ်ကစီၣ်န့ၣ် ကွဲးလီၤဝဲတဲဝဲဒၣ်ကအံၤ တဲဝဲကျိသီၣ်တၢ်သုးသ့ၣ်ဂီၤန့ၣ် စဲးလးဒီးသီၣ် ကျိဒုးသုးဒီးသီၣ်ဒီးပိဒီးသီၣ်သ့ၣ်တဖၣ်န့ၣ် တထူၣ်လီၤကျီၢ်မးလၢခူပူၤဝ့ၢ်ပူၤန့ၣ်လီၤ. အဃိန့ၣ် ပှၤလၢအတဘၣ်ထွဲဘၣ်ဃးဒီးတၢ်ဂ့ၢ်သ့ၣ်တဖၣ် ဘၣ်ဟ့ၣ်လီၤကွံာ်အသးသမူအိၣ်ဝဲဒၣ်တနီၤစ့ၢ်ကီးန့ၣ်လီၤ. တၢ်မၤသးဒ်အံၤ ပှၤထံပှၤကီၢ်ပှၤမၤလီၤမၢ်ကွံာ်ဝဲဒၣ်သ့ လၢကီၢ်ကၠီၣ်တဲၣ်ပူၤဒုး ကီၢ်ဒံးဒိၣ်မး ဘၣ်မတၤဒ်လဲၣ် တၢ်အီၣ်ကဘျံးအီၣ်ကဘျၣ် တၢ်မၤ တၢ်စုဆူၣ်ခီၣ်တကးမ့ၢ်ဂ့ၤ တၢ်လံၣ်တၢ်လီမ့ၢ်ဂ့ၤန့ၣ် အိၣ်ဝဲဒၣ်လၢထံကီၢ်ခိၣ်နၢ်အသိးအကျါအဃိသတးန့ၣ် ထံကီၢ်ကၢ်ဃၢၤစ့ၢ်ကီး ဟ့ၣ်ဝဲဒၣ်အမး လီၤတထြုးဝဲဒၣ်ဖးဒိၣ်ညါတနံၣ်ညါ လီၤတထြုးဝဲလၢကဘၣ်နီၢ်မၢန့ၣ် လီၤတထြုးဝဲဒၣ်ဖးဒိၣ်ညါ တၢ်ကစီၣ်ကွဲးဝဲဒ်န့ၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ စံးဘျုးဒီပုၢ်ဝဲၢ်ကိးဂၤဒဲး မၤန့ၢ်အီၣ်ကဲပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.